ဘၣ်ထွဲဒီးအဝဲ arsenic အဝဲပတဲလဲၣ် အဂၤ ပတဲလဲၣ်အစုၣ်အပျၢ်လၢတၢ်ထံၣ်နီၤ အလၢဃိၣ်လိာ်ကျိတခါအံၤဟီဒီး ပသ့ၣ်ညါဘၣ်ဝဲဒၣ်လၢ အဝဲ ဖၠၣ်စိမိၤနီၤ အဝဲကံၢ်မဲဖၠၣ်စိမိၤအသရၣ် ပှၤစဲအ့ၣ်ဖိအတၢ်ဃုသ့ၣ်ညါအဖီခိၣ်ဒီး အဝဲသ့ၣ်ပာ်ဖျါလီၤရၤလီၤဝဲဟီဒီး မ့ၢ်ဒၣ်ဖဲအပူၤကွံာ် တနွံခံနွံတီၢ်ပူၤဒံးလီၤမ့ၢ်နီၤ. ပသ့ၣ်ညါဘၣ်အဝဲဒၣ်လၢတၢ်လီၤတံၢ်လီၤဆဲးလၢ နီၣ်ဂံၢ်နီၣ်ဒွးလၢအိၣ်လၢထံကျါစံးအါလဲၣ်မ့ၢ်နီၤ. အဃိဒီးလၢတၢ်ကဲထီၣ်သးလၢတၢ်စုၣ်တၢ်ပျၢ်တခါအံၤ ဆံးယံာ်လံလဲၣ်ခါန့ၣ်ဟီဒီး ပတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးပတၢ်တအိၣ်ဘၣ်. ဘၣ်မနုၤအဃိလဲၣ်န့ၣ် ပတမၤကွၢ်အီၤနီတဘျီဒံးဘၣ်. ဘၣ်ဆၣ်နာ်က့ဒီးစးထီၣ်လၢအဝဲတၢ်ဂ့ၢ်ကဲထီၣ်သးလၢ ကၠီၣ်တဲၣ် အဝဲကီၢ်ကၠီၣ်တဲၣ်ကလံၤစိးလၢ အဝဲတၢ်ဖီခိၣ်တကပၤဒ်သိး ခၠ့ရါ မဲၣ်စၢ် တၢ်ကရၢ အဝဲအဟီၣ်ကဝီၤဖဲန့ၣ်ဟီန့ၣ် တၢ်ထံၣ်န့ၢ်ဝဲဒၣ် တၢ်ဂာ်စုၣ်လၢ အဝဲဟဲလီၤလၢကိး ထံကျိကိး အဝဲအပူၤဖီခိၣ်ဟီန့ၣ်ဒီး ပတဲလၢကဲထီၣ်ဝဲဒၣ်တၢ် ဖုသံပျီၢ်ဂီၤ တၢ်ဘၣ်ယိၣ်ဘၣ်ဘီတၢ်ကိၢ်တၢ်ဂီၤလၢ ပှၤကၠီၣ်တဲၣ်ဖိလၢအိၣ်လၢ ကၠီၣ်တဲၣ်ကီၢ်တကပၤ အဖီခိၣ်ဟီန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်နီၤ တၢ်ပှၤဟူးဂဲၤတဲသကိးလၢအဂ့ၢ် ဒီးကဲထီၣ်တၢ်ဆီတနံၣ်လၢ ပတဲလဲၣ်ပှၤဘၣ်မူဘၣ်ဒါ လီၤဆီဒၣ်လၢကၠီၣ်တဲၣ်ပဒိၣ်တကပၤအဖီခိၣ်ဟီန့ၣ်ဒီး ဖဲန့ၣ်န့ၣ်တၢ်ဂ့ၢ်န့ၣ် ပသ့ၣ်ညါအါထီၣ် ဒီးတယံာ်တမီၢ်လၢၤဘၣ်တီၢ်ပူၤဟီန့ၣ်န့ၣ် ပထံၣ်စ့ၢ်ကီးလၢ အဝဲလံာ်ပာ်ဖျါ လံာ်ပာ်ဖျါပတဲလၢ တၢ်ကစီၣ်မ့ၢ်နီၤ တၢ်ကစီၣ်ပာ်ဖျါလၢအဝဲ Shan အဝဲအတၢ်ကရၢကရိလၢ Human Rights Shan အဝဲအတၢ်ကစီၣ်နီၤ တၢ်ရၤလီၤအပူၤဟီန့ၣ် ဖဲန့ၣ်ပထံၣ်လၢ လၢယိၤဒိၣ်ကီၢ် ယိၤဒိၣ်ကီၢ် ကလံၤစိးတခီပၤ ယဆိကမိၣ်န့ၣ် ဘူးထီၣ်လၢအဝဲ တရူးကီၢ်ဆၢ အဝဲတကပၤဟီန့ၣ် တၢ်ဘၣ်ထွဲဒီးတၢ်ခူၣ်ဝဲဒၣ်လၢာ်လ့ဘၣ်ဃးလၢ rare earth နီၤ rare earth ဒီး ပယီၤကိးလၢ မြေရှားသတ္တု လၢ ဟီၣ်ခိၣ်အရှါ ဟီၣ်ခိၣ်အကါ အကလုာ်ဝဲန့ၣ်န့ၣ် ဖဲပူၤကွံာ်ခံနံၣ်သၢနံၣ်အတီၢ်ပူၤဝဲန့ၣ် ထံၣ်လၢတၢ်မၤအါထီၣ်လဲၤထီၣ်အီၤန့ၣ် အိၣ်ဝဲဖးအါမးနီၤ. လၢအဝဲ ယိၤဒိၣ်အတၢ်ကစီၣ်ခါန့ၣ် ပူၤဟီဒီး တဲဝဲဒၣ်အိၣ်တုၤဝဲဒၣ်လၢတၢ်လီၢ် 26 တီၤမးနီၤ. အဝဲ mine အတၢ်လီၢ်အိၣ်ဝဲဒၣ် 26 တီၤအဖီခိၣ်န့ၣ် အဝဲန့ၣ် ကဲထီၣ်ဝဲဒၣ်တၢ် ပတဲလီၤဘၣ်ယိၣ်လၢပဂီၢ်လံမးနီၤ. စးထီၣ်လၢပသ့ၣ်ညါဝဲဒၣ်တၢ်ကစီၣ်တခါအံၤအဖီခိၣ် ဒီးပသ့ၣ်ညါဘၣ်စ့ၢ်ကီးလၢအပူၤကွံာ်ထံဒိၣ်အဆၢကတီၢ်န့ၣ်စ့ၢ်ကီးဒီး အဝဲသ့ၣ်အတၢ်လီၢ်တၢ်ကျဲဆၢန့ၣ် ထံလုၢ်ဘၢကွံာ်မ့ၢ်ဂ့ၤ အဝဲထံယွၤလီၤမ့ၢ်ဂ့ၤ တၢ်သ့ၣ်တဖၣ်န့ၣ်အဖီခိၣ်ဃီန့ၣ် ပဘၣ်ယိၣ်ဒီး ပလီၢ်ပသးလၢတၢ်အစုၣ်အပျၢ်သ့ၣ်တဖၣ်လၢအအိၣ်လၢ ဟးထီၣ်လၢတၢ်ခူၣ်လၢာ်လ့ mine ဆၢန့ၣ်အဃိန့ၣ် ကဟဲယွၤလီၤလၢ ထံကျိဖိပူၤတဆီတဆီမးနီၤ. ဘၣ်မနုၤအဃိလဲၣ်န့ၣ် တမ့ၢ်လၢအိၣ်လိၤလိၤလၢဃိၣ်လိာ်ကျိအကပၤဘၣ်ဆၣ်သနာ်က့နီၤ အဝဲကဲဝဲဒၣ်အ basin နီၤ အဝဲကဲဝဲဒၣ် တၢ်လီၢ်လၢထံကွၢ်ခံဟီၣ်ကဝီၤဒ်သိးလၢ ထံကျိအဒ့အတြၢ်သ့ၣ်တဖၣ်အံၤန့ၣ် ဟဲက့ၤလီၤတဆီတဆီဒီး ဟဲက့ၤနုာ်လီၤလၢဃိၣ်လိာ်ကျိပူၤအိၣ်ဝဲသ့စ့ၢ်ကီးမးနီၤ. အဝဲန့ၣ်ဟီဒ်န့ၣ် အဝဲဟဲသးဒ်န့ၣ်မးနီၤ. အဖီခိၣ်ဟီန့ၣ်န့ၣ် စးထီၣ်ဖဲန့ၣ်ဟီန့ၣ် ပဘၣ်ယိၣ်ဝဲဒၣ်လၢ တၢ်ဂ့ၢ်ကီဒ်အံၤန့ၣ် ကကလီၤဂာ်ဝဲဒၣ်ဒ်သိးလၢကိးအထံကျိလၢယတဲမုၢ်ကလၢထးတပၤလၢဟဲလီၤလၢဝး ဝးအတၢ်လီၢ်လၢအဝဲသ့ၣ်ခူၣ်ဝဲစ့ၢ်ကီး rare earth မးနီၤ ဟဲက့ၤလီၤစ့ၢ်ကီး. အဃိန့ၣ်န့ၣ် အဝဲ Chiang Mai University န့ၣ် ယဆိကမိၣ်ဒၣ်အဝဲသ့ၣ်ပာ်သူၣ်ပာ်သးဒီးအဝဲသ့ၣ်န့ၣ် မၤကွၢ်ဝဲ ဟဲမၤကွၢ်ဝဲဒၣ်လၢ ဃိၣ်လိာ်ကျိတကပၤမး စးထီၣ်လၢန့ၢ်ဘၣ်တၢ်ကစီၣ်ယဲန့ၣ်အဖီခိၣ်န့ၣ်နီၤ. အဃိန့ၣ် တၢ်နတၢ်သံကွၢ်လၢဟဲကဲထီၣ်သး ဆံးယံာ်လံလဲၣ်ခါဒီး ယတဲလီၤတံၢ်တဘၣ်ဘၣ်ဆၣ်သနာ်က့အီၤဒ်န့ၣ် လီၤဆီဒၣ်တၢ် တၢ်ပူၤကွံာ်ခံနံၣ်သၢနံၣ်အတီၢ်ပူၤလၢ တၢ်မၤအါထီၣ်ဝဲဒၣ်တၢ်ခူၣ်လၢာ်ခူၣ်လ့လၢ rare earth တခါန့ၣ် လၢယိၤဒိၣ်ကီၢ်တပၤန့ၣ်န့ၣ် ပအိၣ်ဒီးတၢ်ဘၣ်ယိၣ်ဒီးပအိၣ်ဒီးတၢ်သးဒ့ဒီလၢ ဘၣ်သ့ၣ်သ့ၣ်န့ၣ် အကဟဲဘၣ်ဖုးလၢ အဝဲတၢ်သ့ၣ်တဖၣ်န့ၣ်ဧါမ့ၢ်နီၤ. အဝဲန့ၣ်ခါအီၤဒ်န့ၣ် ပဝဲသ့ၣ်တဖၣ်ဒီး ပဘၣ်ယိၣ်ယါန့ၣ် ဘၣ်မနုၤလဲၣ်န့ၣ် ဃိၣ်လိာ်ကျိထံကျိန့ၣ် ပသူတ့ၢ်အီၤလၢမိၢ်ပၢ်ဖံဖုလၢပနီၢ်ဆံးခါလံၤလံၤမး ပဝဲပှၤပအိၣ်ဘၣ်လၢထံကျိ ပဒိၣ်ထီၣ်ဘၣ်လၢ ပအိၣ်ဖျဲၣ်လၢထံကျိ အဝဲကပၤ ပဒိၣ်ထီၣ်ဘၣ်လၢထံကျိ ပသူအီၤထံကျိ ပလုၢ်ထံ ပမၤကလုာ်ကလုာ်မ့ၢ်နီၤ. အဖီခိၣ်အီၤဒီး ပတထံၣ်လၢတၢ်ဂ့ၢ်ကီဒိၣ်ဒိၣ်မုၢ်မုၢ်တအိၣ်နီတဘျီဘၣ်မ့ၢ်နီၤ. အဃိန့ၣ်အီၤဒီး တၢ်ဘၣ်ယိၣ်ဒုးအိၣ်ဝဲဒ်သိး ဒ်န့ၣ် ဒ်သိးယတဲမုၢ်ဃဲန့ၣ် ကဒီးလၢတၢ်ကစီၣ်ဖျါထီၣ်တနွံခံနွံတီၢ်ပူၤဟီန့ၣ် လၢကရ့ၣ်နံၣ်တကပၤဟီ အခိၣ်နၢ်ဒ်တဲဝဲဒၣ်လၢ တၢ်အဝဲသ့ၣ်ဟီဒ်သးသ့ၣ်ဟီဒ်သးဆိကမိၣ်လၢတဟဲလၢသးဝဲသ့ၣ်သးအိၣ်ဘၣ် ဟဲလၢယိၤဒိၣ်ကီၢ်တၢ်လီၢ်လၢပှၤခူၣ်လၢာ်လၢအဝဲသ့ၣ်ဟီဒ်စးထီၣ် တဲဘျီဆိဝဲတၢ်ခိၣ် ဘၣ်မနုၤဝဲလဲၣ်လၢကရ့ၣ်နံၣ်ကီၢ်န့ၣ်ဂ့ၤဒီး ပမ့ၢ်တဲလၢ တၢ်ခူၣ်ဝဲဒၣ် အဝဲခဲနီၤ ခဲန့ၣ် tin နီၤ tin mine ဟီန့ၣ် အိၣ်စ့ၢ်ကီးဝဲဒၣ်လၢဒ်သိးမူခံ mine ဧါ မ့ၢ်တၢ်လီၢ်ဖဲန့ၣ် မၤတဲလၢကီၢ်လီၤဝါကၠိ ဒီးဟဲလီၤတဆီတဆီဒီးဟဲကၠီဒ်အမ့ၢ်နီၤ အဃိန့ၣ်ဟီဒီး ပတဲလဲၣ် တၢ်ဆၢကတီၢ်ခဲအံၤဟီဒ်န့ၣ် ပတအဲၣ်ဒိးဝဲ ပာ်ဒ့ၣ်ပာ်ကမၣ်န့ၢ်စုနဲၣ်ခီၣ်ဝဲဒၣ် ပကလုာ်ဒူၣ်သ့ၣ်တဖၣ် ဒီးအဝဲသ့ၣ်အတၢ်မၤဘၣ် ဘၣ်မနုၤအဃိလဲၣ် ပအဲၣ်ဒိးမၤလီၤတံၢ်တၢ်ဂ့ၢ်တၢ်ကျိၤ မၤလီၤတံၢ်တၢ်ဂ့ၢ်တၢ်ကျိၤလၢ တၢ်တခါအံၤန့ၣ် အဟဲ အခိၣ်ဆၢမ့ၢ်နီၤ အ source န့ၣ် ဟဲဖဲလဲၣ်ဟီဒီး ပဘၣ်လူၤဃုသ့ၣ်ညါလီၤတံၢ်ဒီးက့ၤဒံး ဒီးတကီလၢတကီဘၣ် ဘၣ်မနုၤအဃိလဲၣ် မုၢ်ဆါတနံၤဟီဒီး နကွၢ်လၢအဝဲ satellite နကွၢ်လၢ Google သ့ၣ်မတၤသ့ၣ်ဟီဒီး တၢ်လီၢ်လၢ mining တၢ်လီၢ်ဟီဒီး နဃုအီၤဒီးနထံၣ်အီၤညီမ့ၢ်နီၤ အဃိန့ၣ် ပဘၣ်အိၣ်ခိးကနၣ် ဒီးတၢ်ဘၢၣ်စၢၤဟီန့ၣ် တၢ်မၤကွၢ်က့ၤဝဲဒၣ်ဒ်သိး test လၢထံကျိ test ကျါန့ၣ်ဟီန့ၣ် ပှၤကဘၣ်မၤလီၤတံၢ်ဒီးက့ၤမ့ၢ်နီၤ ဒ်သိးလၢ အဆၢကဟဲထီၣ် အနီၣ်ဂံၢ်နီၣ်ဒွးကဟဲထီၣ်ဖျါဒ်လဲၣ်ဒ်လဲၣ်လၢပကဘၣ်ဃုသ့ၣ်ညါလီၤတံၢ်အါထီၣ်မ့ၢ်နီၤ.